ကဲ, ဂီၤနံၤဟါနၤလၢအဂ့ၤ သမူသကိးသ့ၣ်နီၤ, အဲၣ်ဒိးတဲသကိးဒီးသုတကဲးဖိဒံးလီၤ. တမ့ၢ်တၢ်လီၤတူာ်လီၤဆီဘၣ်. အဝဲဒၣ်နီၤ ယထံၣ်ဒီးတၢ်တနွံညါအံၤ ဖဲမဟါကိၣ်တနွံဒီးတၢ်တနွံညါန့ၣ် အဝဲ ထံၣ်ဒီးအိၣ်လီၤလၢ အ့လိၤတိၢ်နါလိာ်သး, တဲအီၤလိာ်ကမူၤ တဲအီၤလိာ်ကမီၤ, ထုလိာ်သး ဆိလိာ်သး, ဒီးယကွၢ်ဒီး တနီၤနီၤကဲအီၤတၢ်ဂံၢ်တၢ်ဘါ, တနီၤနီၤကဲအီၤတၢ်သူၣ်ဝံၣ်သးဝံၣ်ဒီး တနီၤနီၤကဲထီၣ်တၢ်လီၤမ့ၢ်ဆှါယ့ၤ, နဒ်လဲၣ်လီၤကယဲယၤဟီဒီး ခဲအံၤလီၤလီၤဆဲး ယကတဲတၢ်လၢအဂၤတမံၤ ယကတဲဘၣ်ဃးလၢပှၤမုၣ်ကနီၤဖိသၣ်ခွါအဂ့ၢ်, ဒီးပှၤဒီတအဲၣ်သိတအဲၣ်တီအဂ့ၢ်သ့ၣ်တဖၣ်, တၢ်လၢယအဲၣ်ဒိးတဲန့ၣ်, အဝဲနီၤ, ပှၤညါမူသံကွၢ်ယၤတဲဝဲနၤန့ၣ်, နမါအိၣ်လံဧါ, နၤန့ၣ်နမါအိၣ်လံဧါ, တဲအီၤဒီးမါတအိၣ်မးလဲၣ်. အဝဲန့ၣ် တၢ်လၢယၤန့ၣ် ယတၢ်လဲၤခီဖျိဘၣ်ဃးလၢတၢ်အဲၣ်တၢ်ကွံအဂ့ၢ် ယကတဲပျးသု ဒီးတဲလီၤနံၤတၢ်က့ၤ တဲနီၢ်ကီၢ်တၢ်က့ၤ, လၢဖိသၣ်အခါလၢညါဒီး ညါစၢ်ညါဘီၣ်ဒံးအခါမး, ညါစၢ်ညါဘီၣ်ဒံးအခါဒီး ဟါဘျီဒီးမၤဒ်လဲၣ်န့ၣ် ကွၢ်မညီဂ့ၤလၢမုၣ်ကနီၤဖးဒိၣ်ကံ, ကွၢ်လၢပှၤနအိၣ်ဖဲ 11 နံၣ် 12 နံၣ်အခါန့ၣ် ကွၢ်မညီမုၣ်ကနီၤဂ့ၤလၢအိၣ် 20 30 နံၣ်ပှၤ ကွၢ်ဒီးမၤတသ့မၤတဘၣ်, အိၣ်ကွၢ်ဂ့ၤဒ်န့ၣ်န့ၣ် ခီပညီန့ၣ်, နမ့ၢ်ဃ့အဲၣ်နၤယၤတလီၤဆီဒီး မဲာ်တဲလဲၤဃ့အဲၣ်ကဆီဒီး ပှၤကအဲၣ်နၤဒ်လဲၣ်နီၤ, အဝဲန့ၣ်တခါ, အဘျီဒီးလၢညါယဖိသၣ်ခါယၤန့ၣ် ယချဲချီဆူၣ်ယ့ၤ ယတယဲသးဆူၣ်ယ့ၤယန့ၣ်, လဲၤဘီမၤဒ်လဲၣ်န့ၣ် လၢတိၢ်တၢ်ဒီးမညီမုၣ်ကနီၤဖးဒိၣ်သ့ၣ်တဖၣ်န့ၣ်, ပှၤလဲၤတဲတၢ်ဒီးန့ၣ် ဃ့အဲၣ်လၢလုၢ်ကျိၣ်ဒ်သးကကိးလၢကအဲၣ်အီၤန့ၣ်, ကိးလၢအဲၣ်ဒ်အဲၣ်တမ့ၢ်ဝဲနၤ, ကွၢ်ဂ့ၤန့ၣ်မး, နမ့ၢ်တဲလိၤလိၤဒ်သးကကိးအဲၣ်အီၤန့ၣ်မ့ၢ်, ပူၤစၢ် လဲၤတုၤလၢလဲၤတဲဝဲတၢ်ဒီးအီၤန့ၣ် လဲၤတဲဝဲတၢ်လၢကီမညီမုၣ်ကနီၤကပၤန့ၣ် ကဲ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 ဂီၤန့ၣ်, နပံတနံၤလဲၣ် လဲၤတဲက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 ဲတစိၢ်ဖိ ပှၤညီမုၣ်ကနီၤဖးဒိၣ်ဆိလီၤနၤ ခိၣ်သးဃံ ပူၤဂီၤလီၤခိၣ်သးဃံသီၣ်ထဲဒံး, တဲဝဲဒ်လဲၣ်န့ၣ်ညါ, ပှၤတၢ်ဖိသၣ်တဒုခိၣ်သးဃံမးနၢဆ့တိပၢ်သ့ၣ်, ဃီၤသူသ့ၣ်, ဆ့တိပၢ်သ့ၣ်, အဝဲပှၤကစၢၢ်ခိၣ်ဒီးပအိၣ်ဒီး ဒ်သိးပသုတဘၣ်တမုာ်အဂီၢ် ပှၤဖှူန့ၣ်ပခိၣ်သးဃံလၢဖျံသိမး, ဆ့တိပၢ်သ့ၣ် ဖျံသိသ့ၣ် နၢတဟါမးဒ်ဒီး ဟဲကိးကါလၢပကပၤပှၤခွံတလးကစၢ်, အဘျီ တပျၢ်ကဒီးလံ, တုၤလၢဒိၣ်ထီၣ်ဖိသၣ်ခွါဒီးတကဲလီၤဒီး မ့ၢ်ထံၣ်အီၤမညီမုၣ်ကနီၤန့ၣ် အံၤမ့ၢ်အံၤခီလီၤလံ နံၤထီၣ်လံ ဟဲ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 ဂီၤန့ၣ်, လၢမညီပိာ်မုၣ်အကပၤန့ၣ် ဟဲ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 ဟီၤဟီၤဂီၤန့ၣ်, အဝဲန့ၣ်မ့ၢ်သး တုၤလၢလဲၤပိာ် လဲၤလၢကပၤမ့ၢ်ဃ့အဲၣ် ဃ့အဲၣ်ဒ်ပကတဲညီလၢဃ့အဲၣ်ယၤ, ဃ့အဲၣ်တုၤလၢလဲၤတဲအီၤဒီးထံၣ် ပှၤဝဲတဲဝဲနဒိၣ်ပိာ်ခွါဒီးန 3 ကံလိတဝးလီၤဒီး နအဲၣ်ပှၤမၤပံာ်ဝဲလဲၣ်, ခွံတလးကစၢ်ဧၢ, တပျၢ်လံ, လဲၤအီၣ်သ့ၣ်မီၤဟၣ်သ့ၣ် ဆီဒံၣ်သ့ၣ်အဘျီယဘီၣ်ကဲ, ကၠိအကံလိ 50, 60 70 ညါအသိး အန့ၣ်ဘျီနမ့ၢ်လဲၤဃ့အဲၣ်ကဒီးဒီး တဲဝဲနတၢ်ဝဲနသးပှၢ်လံဒီး ခိၣ်သးဃံလ့ၤ က့ၤကၠီလံ, ခွံတလးကစၢ်ဧၢ, ဆၢကတီၢ်ခဲအံၤယဘၣ်ယိၣ်ထဲယကနၣ်ထီၣ်, ဘၣ်မနုၤဃိယကနၣ်ထီၣ်လဲၣ်န့ၣ် အဝဲ, ဘၣ်မနုၤဃိလၢယတဲယကနၣ်ထီၣ်လဲၣ်န့ၣ်, တၢ်လီၤပျံၤဘၣ်ယအိၣ်တခါ နညါဒ့ပှၤထီၣ်ကွၢ်မညီပိာ်မုၣ်ဒ့ဂ့ၤလၢညါစၢ်လီၤ, ညါဒ့ပှၤထီၣ်ကွၢ်မညီပိာ်မုၣ်ဂ့ၤလၢညါဒ့စၢ်လီၤ, ခွံတလးကစၢ်ဧၢ ယဘၣ်ယိၣ်ထဲယကဝံထီၣ်နါထီၣ်လီၤ. အဃိသတးန့ၣ်န့ၣ် ပကတဲယၤသုလၢပတၢ်လဲၤခီဖျိဘၣ်ဃးဒီး တၢ်အဲၣ်တၢ်ကွံအဂ့ၢ်မ့ၢ်နီၤ, ယၤတဂၤယတၢ်လဲၤခီဖျိယၤန့ၣ် ဃ့အဲၣ်မညီ ဖိသၣ်လၢညါဒီး ဖိသၣ်ပံတနံၤခါဒီးကွၢ်ဂ့ၤလၢမညီမုၣ်ကနီၤဖးဒိၣ်, တကးဒံးဘၣ်ကွၢ်ဂ့ၤပၠးလၢမညီပိာ်မုၣ်ပှၢ်န့ၣ် လီၤမ့ၢ်ဆှး တုၤလၢဒိၣ်ထီၣ်ဘျီကွၢ်ဂ့ၤမးလၢဘၣ်ဃုာ်လၢၤဘၣ်, တုၤလၢညါပှၢ်ထီၣ်တခဲဘျီ ကွၢ်ဂ့ၤလၢဖိသၣ်ကဲန့ၣ် ဖိသၣ်ကဲန့ၣ် 15 နံၣ် 16 နံၣ် ခွံတလးကစၢ်ဧၢ, တၢ်ခါန့ၣ် တဟးမးမ့ၢ်နီၤ, ဒ်လဲၣ်လီၤဂ့ၤန့ၣ်, ဒီးလၢပအဲၣ်ဒိးတဲ ပှၤညီအ့ၣ်လိာ်တိနၤသးမ့ၢ် အမ့ၢ်ချံလၢ အမ့ၢ်ချံအတၢ်ဆိကမိၣ်အခိၣ်နူာ်မ့ၢ်မးဒ်သိးသိးယတၢ်အဲၣ်လၢညါန့ၣ်ဧါဒီး ယတဲတဘၣ်မ့ၢ်နီၤ, ကနၣ်သကိးနီၤ.